လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤကိးဒံကိးဂၤဒဲး ဟဲကဒီးလံ အဝဲတမ့ၢ်တၢ်ကစီၣ်လၢၤဘၣ် မ့ၢ်တၢ်ပဲာ်ထံနီၤဖးဘၣ်ဃးလၢ ကီၢ်ကၠီၣ်တဲၣ်ထံရူၢ်ကီၢ်သဲး ဒ်သိးလၢ ယပလၢၢ်ဘၣ်အီၤဒီး ယတၢ်နၢ်ပၢၢ် ဒီးတၢ်ကစီၣ်လၢယကွၢ်တနံၤညါဒီတနံၤကျၢၤ ဒီးက့ၤကွၢ်က့ၤလၢအ background တၢ်အိၣ်ဖှိၣ်တၢ် ပတဲဒ်လဲၣ်နီၤ တၢ်ပာ်ဖှိၣ်ထီၣ်လိာ်သး ဒီးတၢ်လီၣ်ဖျါထီၣ်တၢ်ထံဖိကီၢ်ဖိတၢ်စိတၢ်ကမီၤတဘျီဒီးတဘျီ ပမ့ၢ်က့ၤကွၢ်က့ၤလၢအ background န့ၣ် ပှၤအိၣ်လၢကၤလကၤလီၢ်ခံအိၣ်ဝဲဒၣ်န့ၣ်လီၤ. ဒီပုၢ်ဝဲၢ်သ့ၣ်နီၤ ခဲလၢာ်ခဲဆ့လီၤ. အမ့ၢ်လၢထီၣ်ပှဲၤထီၣ်ဝဲဒ်သိးအဝဲသ့ၣ်အတၢ် ဟ့ၣ်ထီၣ်တၢ်ဂံၢ်တၢ်ဘါ ဒီးတၢ်ကိးသတြီထီၣ်ဒီး အဝဲဒၣ်န့ၣ် မ့ၢ်ပှၤလၢအမၤနၢၤတၢ်လီၤ. ဒီးမုၢ်တနံၤလၢတၢ်မ့ၢ်တလၢထီၣ်ပှဲၤထီၣ်ဘၣ် တၢ်နီၢ်စံၣ်ထီၣ်ကွံာ်ပဒိၣ်ဒ်န့ၣ် ပှၤကိးဝဲလၢပှၤပူထီၣ်တၢ်ပှၤထီဒါတၢ် ဒီးပှၤလၢအတီခိၣ်ရိၣ်မဲသ့ၣ်တဖၣ်န့ၣ် ကဘၣ်ဒိးဝဲဒၣ်တၢ်တူၢ်တၢ်ကမၣ် ပကတဲဒီးဝဲတတုၤပတီၢ်ဒ်န့ၣ်ဘၣ် ယဆိကမိၣ်နီၤ တၢ်ကတိၤသကိးဒီးအိၣ်ဝဲဒၣ် တဘျုးပတီၢ်ဒ်န့ၣ်လီၤ. တၢ်ပဲာ်ထံနီၤဖးန့ၣ် အဲၣ်ဒိးတဲဘၣ်ဃးလၢကီၢ်ကၠီၣ်တဲၣ် တၢ်စးနးပၠး တၢ်ပာ်ဖှိၣ်ထီၣ်လိာ်သးဒီးပူထီၣ်ဒီး နီၢ်စံၣ်ထီၣ်ကွံာ်ပဒိၣ်လၢ အမၤမူဒါလၢအဝဲသ့ၣ်ကစၢ်ဃုထၢဝဲ ဒီးလဲၤကဲဝဲဒၣ် ပဒိၣ်လၢကပၢတၢ်ပြးတၢ်စးထီၣ်လၢကီၢ်ခိၣ်ဒီးလၢပဒိၣ်ဖးဒိၣ်တဂၤတဂၤ အဘၢၣ်စၢၤ ဒီး တဘၣ်သူၣ်ဘၣ်သးဘၣ် အဂ့ၢ်အကျိၤ တၢ်ကီတၢ်ခဲအိၣ်ထီၣ်ဝဲတကလုာ်ဒီးတကလုာ် တၢ်အခိၣ်တီန့ၣ် ယအဲၣ်ဒိးပာ်လီၤကအံၤနီၤ ယကွဲးနီၣ်ကွဲးဃါတစဲးတမှဲးလၢ ပတဲယလဲၣ် လၢတၢ်လဲၤခီဖျိမ့ၢ်ဂ့ၤ တၢ်က့ၤဖးက့ၤလံာ် က့ၤဖးက့ၤလဲၢ်မ့ၢ်ဂ့ၤန့ၣ် ဘၣ်မတၤဒုလဲၣ် လၢကမျၢၢ်သ့ၣ်တဖၣ် ဘၣ်လဲၤပာ်ဖှိၣ်ထီၣ်သးအါအါဂီၢ်ဂီၢ်ဒီး နီၢ်စံၣ်ထီၣ်ကွံာ်ပဒိၣ်လၢအပၢတၢ်လဲၣ်. နီၢ်ဘၣ်မတၤဒုလဲၣ်လၢကမျၢၢ်ပာ်ဖှိၣ်ထီၣ်သးဒီးဘၣ်နီၢ်ဟးထီၣ်ကွံာ်ပဒိၣ်လၢအပၢအဝဲသ့ၣ်တဖၣ်လဲၣ်. ပကတဲလၢအဖုၣ်လီၤ. ယကတဲလၢအရိရိနီၤ မ့ၢ်လီၤလၢတၢ်ကိးပူၤအါတလၢဒီးအတဂ့ၤယဘၣ်နီၤ နာ်က့ဃီလၢကညီကျိာ် ယအဲၣ်ဒိးလၢကညီဖိဒီပုၢ်ဝဲၢ်မိၢ်ပၢ်ဖံဖုခိၣ်နၢ်သရၣ်သမါလၢအပိာ်ထွဲယၤသ့ၣ်တဖၣ် ကနၢ်ပၢၢ်ထွဲတၢ်အိၣ်သးလၢကီၢ်ကၠီၣ်တဲၣ်အပူၤသ့ၣ်တဖၣ် တသ့ဖဲသ့နီၤ တၢ်တၢတမံၤဒီပုၢ်ဝဲၢ် တၢ်တၢတမံၤလၢ အဝဲသ့ၣ်ဂဲၤဆၢထၢၣ်ဒီးဘၣ်ဟူးထီၣ်ဝဲ တၢ်ဂ့ၢ်ခါအကဲထီၣ်သးနီၢ်မၢလၢထံကီၢ်ကိးဘ့ၣ်ဒဲး ဒီးပကတဲမးနီၤ ခီဖျိလၢမတၤဒုဃိလဲၣ် ဘၣ်ဂဲၤဆၢထၢၣ်ဒီးနီၢ်စံၣ်ထီၣ်ကွံာ်ဝဲပဒိၣ်ပပှၢ်န့ၣ် တၢ်တၢတထံၣ်လၢယပာ်ပနီၣ်လီၤ တၢ်ခါယတဟံးန့ၢ်လၢတၢ်ကစီၣ်အသန့ဘၣ်နီၤ သနာ်က့ဒီးပကွၢ်ဒီးပကွၢ်မး အဝဲဒၣ် ပဒိၣ်န့ၣ် လီၤတသရူးကွံာ်ဝဲဒၣ်လၢတၢ်ပၢတၢ်ပြးဒီးတၢ်မၤမူဒါ ဒီးပဒိၣ်န့ၣ် အတၢ်ဂံၢ်စၢ်ဘါစၢ်ပာ်ဖျါထီၣ်ဝဲသးလၢကမျၢၢ်သ့ၣ်တဖၣ်အဖီခိၣ်န့ၣ်လီၤ. ကမျၢၢ်ဘၣ်ဂဲၤဆၢထၢၣ်ဝဲ ပှၤဂဲၤဆၢထၢၣ်တၢ်န့ၣ် ကဘၣ်အိၣ်ဒီးပှၤတီခိၣ်ရိၣ်မဲတဘျုးကပၤညါ အဝဲန့ၣ်ပာ်ဖျါထီၣ်ဝဲ ပဟ့ၣ်တၢ်အဒိညီညီဒ်သိးလၢ အဝဲပဒိၣ်န့ၣ် တတဲာ်တဲာ်ဖျုဖျုလၢတၢ်ဒီသဒၢက့ၤထံဆၢကီၢ်ဆၢဒီးဟီၣ်ခိၣ်လီၤဘး အဝဲန့ၣ်တၢ်ကဲထီၣ်သးသ့ ကါဃၢၤဒုးအိၣ်တဘျုးမံၤမး ဘၣ်ဆၣ်သနာ်က့ တၢ်ဂ့ၢ်တခါအံၤ ဒီးအဆၢကတီၢ်ခါအံၤ ပကတဲမးလၢတၢ်ဂ့ၢ်တခါအံၤလီၤ. တၢ်ခံမံၤတမံၤဒီပုၢ်ဝဲၢ် ဘၣ်မနုၤလၢ ကမျၢၢ်ဘၣ်ဂဲၤဆၢထၢၣ်ပာ်ဖှိၣ်ထီၣ်လိာ်သးနီၢ်ဟးထီၣ်ကွံာ်ပဒိၣ်လဲၣ်န့ၣ် တၢ်ခံမံၤတမံၤန့ၣ် ပှၤအိၣ်ဝဲတနီၤနီၤတဒူၣ်ဒူၣ်တဖုဖု လၢအတၢ်ဘျုးတၢ်ဖှိၣ်လီၤမၢ်ကွံာ်ဝဲဒၣ်လၢပဒိၣ်တဖုအတၢ်ပၢတၢ်ပြးအဃိ တၢ်ဘျုးတၢ်ဖှိၣ်တၢ်ဟဲနုာ်တၢ် စံးဝဲယဲမုၢ်ကျိၤဝဲၤကွာ်ဒီးတၢ်တဘျုးမံၤဒီးတၢ်ခွဲးတၢ်ယာ်လီၤမၢ်ကွံာ်အဃိသတးန့ၣ် အဝဲသ့ၣ်ကယၢကယဲကတီၤထီၣ်ဝဲဒၣ် နစ့အိၣ်နမၤတၢ်နၢၤ ကလၢာ်လၢကွဲလၢဆံ အဝဲသ့ၣ်ဟ့ၣ်လီၤဝဲသးတူၢ် ဒုးအိၣ်ထီၣ်တၢ်သဘံၣ်ဘုၣ်တခါအံၤသ့သးတူၢ် အဝဲန့ၣ်တၢ်ခံမံၤတမံၤ တဲတဲဃီန့ၣ် အိၣ်တဘျုးမံၤ ယပာ်ပနီၣ်ဝဲဒၣ်ယဲၢ်ထံၣ် အဝဲဒၣ်မ့ၢ်တၢ်ခံထံၣ်တထံၣ် ဒီပုၢ်ဝဲၢ်နီၤ ကနၣ်ပၠးထီၣ်ကွၢ် ဒီးကနၣ်မ့ၢ်လိၤနၢ်ထူၣ်ယဲဒီး comment မ့ၢ်နၢ်ပၢၢ်အါနီၢ်ယၤဒီး ဝံသးစူၤ ဒုးကူၣ်ဒုးဖးဒီးကကဲထီၣ်ဝဲဒၣ် ယတၢ်မၤလိန့ၣ်လီၤ. ကဲ okay တၢ်သၢမံၤတမံၤ မ့ၢ်ကီၢ်ခံမံၤတမံၤနီၤ သၢမံၤတမံၤန့ၣ် တကးအံၤလၢတဘၣ်သူၣ်ဘၣ်သးလၢပဒိၣ်တဖုညါတဒူၣ်ညါအံၤလၢအပၢတၢ်ပြးတၢ်ဘၣ် ခ ခီဖျိလၢမတၤဒုအဃိလီၤ. ခီဖျိလၢ တချုးကဲထီၣ်ဒံးဘၣ်ဒီး အၢၣ်လီၤအီလီၤဝဲဒၣ်ထံဖိကီၢ်ဖိလၢကမၤတၢ်အဝဲန့ၣ်ဝဲန့ၣ် တုၤလၢကဲထီၣ်ပာ်ထီၣ်, ဒီးတုၤလၢကဲဘၣ်တဘျီဃီန့ၣ် မၤဝဲဒၣ်တပှဲၤထီၣ်လၢၤဘၣ်. ဒီးအဝဲလဲၤမၤကဒါတၢ်လၢထံဖိကီၢ်ဖိတစဲးဘၣ်တဘၣ်သးဘၣ်သ့ၣ်တဖၣ် တၢ်ပာ်ဖှိၣ်ထီၣ်လိာ်သး နီၢ်ကံၣ်ထီၣ်ပဒိၣ်န့ၣ် ကဲထီၣ်ဝဲအသးသ့စ့ၢ်ကီးန့ၣ်လီၤ. ကီၢ်ကၠီၣ်တဲၣ်ခါအံၤ တၢ်ဂၢၢ်တၢ်ကျၢၤန့ၣ် အိၣ်က့ၤဒၣ်တၢ်ပှၤကမျၢၢ်ဒီးသုးလီၤ. ဘၣ်ဃးလၢ government လၢကမျၢၢ်လၢက ပတၢ်ပတဲယၤလဲၣ်နီၤ ပဒိၣ်လၢကဖီၣ်ဂၢၢ်ဖီၣ်ကျၢၤတၢ် တၢ်နာ်န့ၢ်လီၤစှၤဒီးတၢ်စိတၢ်ကမီၤ လၢအကဒုလၢအခုၣ်သူၣ်န့ၣ် ဒိၣ်နီၣ်ဝဲပဒိၣ်အစိအကမီၤ ပကတဲမးဒ်န့ၣ်နီၤ. ပမ့ၢ်ကွၢ်က့ၤလၢ သုးပၢတၢ်စိၤ အဝဲကီၢ်ခိၣ်တဂၤန့ၣ် ဘျ့ဘျ့ဆှီဆှီလီၤ ဘၣ်မတၤဒ်လဲၣ် ဟံးတၢ်စိတၢ်ကမီၤတဲတဲဖျုးဖျုး အဂ့ၤတမံၤ တဂ့ၤဘၣ်တမံၤ အဂ့ၤအိၣ်ဒီးအတဂ့ၤဘၣ်အိၣ်စ့ၢ်ကီးလၢတၢ်ကိးညါအပူၤန့ၣ်လီၤ. ကဲတၢ်လွံၢ်ထံၣ်တထံၣ်ဘၣ်မတၤဒုလၢ ကမျၢၢ်ဘၣ်ပာ်ဖှိၣ်ထီၣ်သးဒီး နီၤဟးထီၣ်ကွံာ်ပဒိၣ်လၢအလီၢ်အလၤလဲၣ်န့ၣ် ခီဖျိဒ်လဲၣ်နီၤ အဝဲဒၣ်အိၣ်ဝဲဒၣ်ဒီးပှၤတဖု လၢအဲၣ်ဒိးမၤလီၤပှီၢ်ကွံာ်ဝဲပဒိၣ်အတၢ်ပၢတၢ်ပြးတဒူၣ်အံၤ အဲၣ်ဒိးဂုာ်က့ၤဝဲတၢ်စိတၢ်ကမီၤ မ့ၢ်ပျၢ်ဒံးဒုး တၢ်စိတၢ်ကမီၤတခါအံၤဒုး တကဲထီၣ်တၢ်အဲၣ်ဘၣ်. ပှၤတဒူၣ်ပှၤတဖုအံၤဒုး တဘၣ်ဂီၢ်ဘၣ် ဒ်သိးယကွၢ်ယပိာ်ထွဲတနံၤညါဒီတနံၤကျၢၤ ဘၣ်ဃးလၢတၢ်ကတိၤလီၤတၢ်ဒီးကမျၢၢ်သ့ၣ်တဖၣ်န့ၣ် အါထီၣ်ဝဲဒၣ်ကွ့ၢ်ကွ့ၢ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤလၢတၢ်ကစီၣ်လၢအကဖျါထီၣ်ဝဲဒၣ်လၢတဟါညါလီၤတံၢ်လီၤဆဲးခဲမုၢ်ဆ့ၣ်ဒီး တၢ်ကပိာ်ထွဲထီၣ်သးခံဒ်လဲၣ်န့ၣ် ပကပိာ်ထွဲဒီးခဲမုၢ်ဆ့ၣ်တပျၢ်ကဒီးနီၤ. အဃိသတးန့ၣ် ကတဲမးလၢတၢ်လွံၢ်ထံၣ်တထံၣ်န့ၣ် မ့ၢ်ဝဲဒၣ်ပှၤလၢအစုလီၤဃုလၢတၢ်တ့လီၤကျိၣ်တ့လီၤစ့ဒ်သိး ကမၤဟးဂီၤကွံာ်ပဒိၣ်တဖုအံၤ အဝဲဒၣ်ဟ့ၣ်လီၤဝဲဒၣ်ကျိၣ်စ့ အအါဂီၢ်ဂီၢ် အိၣ်ဒီးအတၢ်မုၢ်လၢ်အတၢ်တိာ်ပာ်လၢအမုၢ်ကျိၤဝဲၤကွာ်လၢအဘၣ်ထံးဘၣ်ဒိသ့ၣ်တဖၣ်လၢပဒိၣ်တခါအံၤတဖုအံၤအဃိ, အဃိသတးန့ၣ် ကထုးကဒါက့ၤဝဲ မ့တမ့ၢ်ဘၣ်အိၣ်ဒီးတၢ်သူၣ်အ့န့သးအ့န့ ဟ့ၣ်လၢာ်စ့ဒၣ်ဝဲတလိၣ်ဘၣ်, မ့ၢ်လီၤတဲာ်ကွံာ် မ့ၢ်တအိၣ်ဒီးစိကမီၤလၢၤဘၣ်န့ၣ် ဘၣ်လီၤ. အဝဲဒၣ်န့ၣ် တၢ်လွံၢ်ထံၣ်တထံၣ်, တၢ်ကတၢၢ်တထံၣ်န့ၣ် ယဲၢ်ထံၣ်တထံၣ်န့ၣ် စိစၢၤ ကၠီၣ်တဲၣ်ကိးဝဲလၢ สังคม ပှၤကညီကိးဝဲပှၤတဝၢသ့ၣ်တဖၣ် ဒီးတၢ်ပၢတၢ်ပြး ဒီးပှၤနီတဂၤမ့ၢ်ဂ့ၤ ပှၤလၢအအိၣ်ဒီးမံၤဒီးသၣ်လီၢ်လၤမူဒါမ့ၢ်ဂ့ၤ, ဒီးပှၤထံဖိကီၢ်ဖိခဲလၢာ်ခဲဆ့ တကတဲာ်ကတီၤသးလၢ ကဘၣ်သဂၢၢ်ဒီးတၢ်ဂ့ၢ်လၢ government ပဒိၣ်တခါအံၤ အတၢ်နဲၣ်လီၤဒီးအတၢ်ပၢတၢ်ပြးဘၣ်. ပဟ့ၣ်တၢ်အဒိနီၤ, ဒ်သိးကီၢ်ကၠီၣ်တဲၣ်ပူၤအံၤ အဝဲဒၣ်အိၣ်ဒီး ကၠီၤလိၣ်ကၠီၤပၤ တၢ်ဒိၣ်ကၠီၤပၤနီၤ, ဒီးတၢ်ပၢတၢ်ပြးလၢအမ့ၢ် democracy ပှၤအိၣ်ဒီးတဖုစ့ၢ်ကီးလၢကအဲၣ်ဒိးထုးထီထီၣ်ခါထီၣ်ခီၣ် လဲၤဒ်သိးလၢကီၢ်မုၢ်နုာ်အတၢ်ပၢတၢ်ပြး အကဲထီၣ်သးတသ့ဘၣ်. တၢ်ခံမံၤတမံၤ နကယူၤလီၤက့ၤလၢအလီၢ်ခံက့ၤကဒါက့ၤလၢ တၢ်စိတၢ်ကမီၤတသ့ဘၣ်. အခါန့ၣ် ကီၢ်ကၠီၣ်တဲၣ် အတၢ်ပၢတၢ်ပြး အပှၤကူၣ်ဘၣ်ကူၣ်သ့မ့ၢ်ဂ့ၤ ဒီးပှၤပၢထံအီၣ်ကီၢ်န့ၣ် အိၣ်ဝဲဒၣ်ဖဲတၢ်ပၢတၢ်ပြးဖဲတၢ်ခၢၣ်သးန့ၣ် က့ၤလီၤဒီးတန့ၢ်ဘၣ်, ကထီၣ်ဆူထး နကယူၤထီၣ်ဆူၣ်ဆူၣ်ဒီးတန့ၢ်ဘၣ်, ကဘၣ်လဲၤဘၣ်စၢၤဝဲဒ်အံၤ, ဒီးအပတီၢ်န့ၣ် တၢ်ဆၢကတီၢ်ဒီးမုၢ်နံၤမုၢ်သီတၢ်လဲၤထီၣ်လဲၤထီသ့ၣ်တဖၣ် ကထုးထီၣ်အီၤဒၣ်တၢ်န့ၣ်လီၤ. မ့ၢ်ဒုးယူၤထီၣ် ယူၤဆူၣ်ထီၣ်ယူၤချ့ထီၣ်ဒီး ထုးကဒါက့ၤအလီၢ်ခံန့ၣ် အဝဲဒၣ်န့ၣ် ကကဲထီၣ်ဝဲဒၣ်တၢ်အိၣ်ဖှိၣ်ပာ်ဖှိၣ်ထီၣ်လိာ်သးဒီး ထီဒါဝဲဒၣ်ပဒိၣ်န့ၣ်လီၤ. တၢ်ဂ့ၢ်ဂ့ၤ ယဆိကမိၣ်သးလၢဒီပုၢ်ဝဲၢ်ကနၢ်ပၢၢ် ပတဲဖဲကီၢ်ကၠီၣ်တဲၣ်နီၤ ထံကီၢ်တဘျုးဘ့ၣ် အဝဲတဟဲတုၤပတီၢ်လၢတၢ်ခၢၣ်သးဒံးဘၣ်, ထံကီၢ်တဘျုးဘ့ၣ်ဒီးလဲၤထီၣ်လဲၤထီဝဲဆူတၢ်မဲာ်ညါဒီးအိၣ်လံ, ထံကီၢ်တဘျုးဘ့ၣ်ဒီးအိၣ်ဒံးဝဲလၢကီၢ်ကၠီၣ်တဲၣ်အတၢ်ပၢတၢ်ပြးအလီၢ်ခံဒီး အိၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲတၢ်ဘၢၣ်စၢၤတခါအံၤ မ့ၢ်တၢ်လၢအလီၤဘၣ်ယိၣ်ဒိၣ်ကတၢၢ် မ့ၢ်တၢ်လၢကကဲထီၣ်ဝဲအသးလၢတၢ်အ့ၣ်လိာ်ဆိးက့လိာ် တၢ်ထီဒုၣ်ထီဒါဒီးတၢ်ဟူးတၢ်ဂဲၤလၢထံလီၢ်ကီၢ်ပူၤသ့ၣ်တဖၣ် လိၣ်က့ၤလၢပှၤတဂၤဒီးတဂၤ တဒူၣ်ဒီးတဒူၣ်အတၢ်ဟံးစုကွၢ်မဲာ်ပှၤကမျၢၢ်သ့ၣ်တဖၣ်န့ၣ်လီၤ. အဝဲကလဲၤက့ၤကဒီးလၢအဲၣ်ဒိးပဲာ်ထံနီၤဖးအါထီၣ်တကဲးဒံး, တၢ်ဟူးတၢ်ဂဲၤဝဲခဲလၢာ်လၢမုၢ်မဆါတနံၤညါလၢကီၢ်ကၠီၣ်တဲၣ်ပူၤ လၢကဲထီၣ်သးတၢတနံၤလၢတနံၤညါ, ခဲမုၢ်ဆ့ၣ်ကပိာ်ထွဲထီၣ်ခံ ကကၠီၣ်ထီထီၣ်ဝဲပတီၢ်တပတီၢ်တပတီၢ် ဒ်သိးလၢ တၢ်အရ့ဒိၣ်သိးကီၢ်ခိၣ်မ့ၢ်တဟးထီၣ်လၢမူဒါဘၣ်န့ၣ် တၢ်ကၠီၣ်ထီထီၣ်ပတီၢ်န့ၣ် ကသုးဝဲအသးကွ့ၢ်ကွ့ၢ်ဆူအဖီခိၣ်န့ၣ်လီၤ. ဒီးတၢ်မၤတခါအံၤအိၣ်ဒီးတၢ်ပညိၣ်ကွၢ်စိဒ်လဲၣ်. တၢ်တၢတမံၤန့ၣ် အဲၣ်ဒိးဝဲဒၣ်လၢပဒိၣ်န့ၣ် ကဟးထီၣ်ကွံာ်, ကဃုထၢထီၣ်က့ၤပဒိၣ်လၢအသီ, ဒီးအဲၣ်ဒိးဝဲဒၣ်လၢပှၤလၢအဖီၣ်လီၤစုဒီးပဒိၣ်န့ၣ် ကထုးက့ၤအသးခဲလၢာ်ခဲဆ့. အခီပညီဟ့ၣ်လီၤက့ၤတၢ်စိတၢ်ကမီၤလၢထံဖိကီၢ်ဖိစုပူၤဒီး အိၣ်ဒီးတၢ်ဃုထၢဖးဒိၣ်ဒီးလၢထံကီၢ်ပူၤတဘျီကဒီး, အဝဲန့ၣ်မ့ၢ်တၢ်တၢတမံၤ. ဒီပုၢ်ဝဲၢ်သ့ၣ် တၢ်ခံမံၤတမံၤ, တၢ်ခံမံၤတမံၤန့ၣ် အတၢ်ပညိၣ်ကွၢ်စိန့ၣ် ဖျါဝဲဒၣ်ဖးဒိၣ်လံ. အဲၣ်ဒိးဝဲဒၣ်လၢ အဝဲသ့ၣ်ဂဲၤပျုၢ်ဂဲၤဆှးအတယၢၢ်မ့ၢ်တအိၣ်ဘၣ်န့ၣ် အဝဲသ့ၣ်ကကၠီၣ်ထီထီၣ်အပတီၢ်လၢတၢ်ဟူးတၢ်ဂဲၤခဲလၢာ်အဖီခိၣ် ကဟးဂီၤဝဲထံကီၢ်အတၢ်ထူးတၢ်တီၤ တၢ်အသူၣ်ထီၣ်သ့ၣ်တဖၣ် တၢ်ဘံဘူစၢၤသၢအါမံၤအါမံၤလၢပှၤလၢ အဝဲဒၣ် ပတဲယၤလဲၣ် ပှၤစံၣ်ဝ့ၤဝီၤ ပှၤမၤအီၣ်မုၢ်ကျိၤဝဲၤကွာ်အဂီၢ်ဒီးထံဖိကီၢ်ဖိလၢအလဲၤအက့ၤအဂီၢ်, တၢ်ဝဲအံၤန့ၣ် အကတၢၢ်န့ၣ် တၢ်မုၢ်လၢ်ကွၢ်စိလၢပှၤဟူးထီၣ်ဂဲၤထီၣ်ကန့ၣ် အဲၣ်ဒိးဝဲဒၣ်လၢပှၤကသ့ဝဲဒၣ်ပဒိၣ်တၢ်စိတၢ်ကမီၤတထံၣ်ဃီန့ၣ်လီၤ. တၢ်သံကွၢ်အိၣ်ထီၣ်ဝဲမတၤတဂၤလီၤလၢအိၣ်ဒီးစိကမီၤထ့လၢကသ့တၢ်, တမ့ၢ်လိၣ်တမ့ၢ်ပာ်ဘၣ်, တမ့ၢ်ပှၤပၢထံအီၣ်ကီၢ်ဘၣ်. တၢ်ဟူးထီၣ်ဝဲအံၤန့ၣ် မ့ၢ်တယၢ်လိာ်သးအါထီၣ်ဘံဘူထီၣ်န့ၣ် ပှၤလၢကဟူးထီၣ်ဒီး ကဖီၣ်ဃံးက့ၤ ဒီးကသ့က့ၤပဒိၣ်တၢ်စိတၢ်ကမီၤ မ့ၢ်ဝဲဒၣ်သုးမုၢ်ဒိၣ်န့ၣ်လီၤ. ဒီးပှၤကိးဂၤ တအဲၣ်ဒိးလၢကကဲထီၣ်သးဒ်န့ၣ်က့ဘၣ်အါတက့ၢ်. ဒီး government မ့ၢ်ဂ့ၤ ဒီးပှၤမၤထံရူၢ်ကီၢ်သဲးဒီး party သ့ၣ်တဖၣ်တဘျုး party တအဲၣ်ဒိးဝဲဒၣ်လၢတၢ်ဒ်အံၤကကဲထီၣ်သးဘၣ်. ဘၣ်မနုၤလဲၣ် ကက့ၤကဒါဒီးပှဲၤနံၣ်လဲၣ်, သုးကဖီၣ်ဒီးတၢ်စိတၢ်ကမီၤပှဲၤနံၣ်လဲၣ်နီၤ. သုးန့ၣ် အဝဲမူဒါအိၣ်လၢ ကဟံးဃာ်ဂၢၢ်ကျၢၤပၢၤဃာ်ဝဲဒၣ်သးသမူလုၢ်ဒိၣ်ပှ့ၤဒိၣ်ဒီးထံကီၢ်တၢ်ဘျုးတၢ်ဖှိၣ်သ့ၣ်တဖၣ် အဃိသတးန့ၣ် အဝဲသ့ၣ်တဲလီၤဝဲဒၣ်လၢ state အခိၣ်လံ ဘၣ်ဆၣ်သနာ်က့ တုၤမ့ၢ်လၢပဒိၣ်တဖု အဝဲဒၣ်ဟံးမူဒါဒီး အိၣ်ဂၢၢ်တပၢၢ် ဒီးတကနၣ်ဃုာ်တဒိကနၣ်ဝဲဒၣ်ပှၤ စးနးပၠး ပှၤထီဒါအီၤသ့ၣ်တဖၣ် အတၢ်ကလုၢ်လၢဟ့ၣ်လီၤဝဲဘၣ်န့ၣ် အတၢ်လိၣ်ဘၣ်ဘၣ်န့ၣ် တပူၤဝဲဒၣ်ဒီးသုးမုၢ်ဒိၣ်ဟံးဆူၣ်က့ၤတၢ်စိတၢ်ကမီၤန့ၣ်ဘၣ်. ဒီးတၢ်လၢသုးမုၢ်ဒိၣ်ဟံးဆူၣ်တၢ်စိတၢ်ကမီၤန့ၣ် အိၣ်ဝဲခံထံၣ်, ဟံးဆူၣ်တၢ်စိတၢ်ကမီၤပၢတၢ်ထဲတနံၣ်ဒီး အးလီၤက့ၤ ပျၢ်ကွံာ်က့ၤအစုထုးက့ၤအသး ဒီးဟ့ၣ်လီၤက့ၤလၢကမျၢၢ်တၢ်ဃုထၢတဘျီဒီး အဝဲန့ၣ်ကဲထီၣ်သးကီဒိၣ်မး. ပမ့ၢ်ကွၢ်က့ၤ ပကထံၣ်လၢ စိထံ ဘူရယကရံ လၢအဟံးတၢ်စိတၢ်ကမီၤတၢတဘျီန့ၣ် အပၢတၢ်ထဲတနံၣ်လီၤ ဒီးဟ့ၣ်လီၤက့ၤဝဲတၢ်စိတၢ်ကမီၤ တကနၣ်ဃုာ်လၢၤဘၣ် ဒီးဟးက့ၤအိၣ်က့ၤဝဲလၢအကစၢ်ကျီၢ် ဖီၣ်ဂၢၢ်ဝဲထဲတနံၣ် ဒီးအးလီၤက့ၤဝဲလၢထံဖိကီၢ်ဖိကဃုထၢ မ့မ့ၢ်ဒ်သိးလၢအပူၤကွံာ်ဒ်သိးလၢလူတိၤမၤဝဲဒၣ်န့ၣ် 8 နံၣ် အဃိသတးန့ၣ် အိၣ်ဝဲဒၣ်အကလုာ်ကလုာ် တအိၣ်လၢတၢ်ထံၣ် ဒီး မ့မ့ၢ်တၢ်လိၣ်ဘၣ်တၢ်စိတၢ်ကမီၤဒီးတၢ်လိၣ်ဘၣ်ထၢဖှိၣ်ဂာ်ဖှိၣ်က့ၤဝဲဒၣ်တၢ်စိတၢ်ကမီၤလၢစုပူၤန့ၣ် အဝဲပၢဝဲကယံာ်စဲး မ့တမ့ၢ်ဘၣ်န့ၣ် တၢ်ဆူးတၢ်ဆါအဃိ ပှၤဂၤဖီၣ်ဂၢၢ်တန့ၢ်ဘၣ် သုးအကါဒီးတၢ်စုတၢ်ကဝဲၤဟးထီၣ်လၢကျဲမုၢ်ခိၣ်တဘျီဃီန့ၣ် အဝဲဖီၣ်ဂၢၢ်ဝဲဒီး အဲၣ်ဒိးဟံးဃာ်ဝဲဒၣ်တၢ်စိတၢ်ကမီၤတခါအံၤ ကလဲၤ 4 နံၣ်သ့ ကလဲၤခံထၢမ့ၢ်ကဲထီၣ်ဝဲ 8 နံၣ်န့ၣ် သ့ဝဲဒၣ်န့ၣ်လီၤ. သနာ်က့မၤဝဲယံာ်ယံာ်ဒီးမၤဝဲတသ့ဘၣ် ဘၣ်မနုၤလဲၣ် ထံဖိကီၢ်ဖိ ကိးသတြီထီၣ်ကအိၣ်ဒံးဝဲဒီး democracy ဘၣ်ဃးဝဲဒၣ်လၢအိၣ်ဒီးလိၣ်ဒီးပာ်န့ၣ် ကဘၣ်လဲၤဝဲအသးကအံၤနီၤ ဒီပုၢ်ဝဲၢ်သ့ၣ် ယကတဲပာ်စၢၤပှဲၤအံၤနီၤ တၢ် update သးခဲမုၢ်ဆ့ၣ်မ့ၢ်အိၣ်န့ၣ် ကဟဲတဲပၠးက့ၤ ဒီပုၢ်ဒီဝဲၢ်သ့ၣ်တဖၣ် ဒီးပကပဲာ်ထံနီၤဖးဘၣ်သကိးနီၤ အိၣ်ဆူၣ်အိၣ်ချ့ ကညီဖိကိးဒံကိးဂၤဒဲး strong ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.